ယၤကိာ်ဆၢဒိၣ် 1 ဆၢဖိ 2 တုၤလၢ 3 ယကအဲၣ်ဒိးဖးလံခံတဘျီဒ်န့ၣ်လီၤ. ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤဘၣ်လၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးအတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ်ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. မ်ယွၤမံဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်တက့ၢ်. လံာ်စီဆှံတဆၢအံၤန့ၣ် ပမ့ၢ်ကွၢ်န့ၣ် စးထီၣ်ဝဲလၢ my brethren, my brothers လီၤပေါ့နော်, brethren, ယဒီပုၢ်ဝဲၢ်သ့ၣ်ဧၢပေါ့နော်, ယဒီပုၢ်ဝဲၢ်သ့ၣ်ဧၢ. အဃိပညီန့ၣ် တမ့ၢ်လၢပှၤလၢအတစူၢ်က့ၤနာ်က့ၤသ့ၣ်တဖၣ်အဂီၢ်ဘၣ်, မ့ၢ်လၢပဝဲနၤယၤပှၤစူၢ်က့ၤနာ်က့ၤသ့ၣ်တဖၣ်အဂီၢ်အဃိသတးဒီး လိၣ်လၢပကဘၣ်ဒိကနၣ်အီၤလီၤတံၢ်လီၤဆဲးန့ၣ်လီၤ. တုၤသုလီၤလၢတၢ်လ့ပစီအကလုာ်ကလုာ်အပူၤဒီး, အဃိသတးဒီးတနံၤညါအံၤန့ၣ် ကဘၣ်ဃးဒီး တၢ်ဂ့ၢ်လၢယအဲၣ်ဒိးတဲန့ၣ် ကဘၣ်ဃးဒီး တၢ်မၤကွၢ်, တၢ်လ့ပစီ, တၢ်မၤကွၢ်, တၢ်ကွၢ်ဆၢၣ်မဲာ်, တၢ်သးဘၣ်တံာ်တာ်, တၢ်ဘၣ်သးဘၣ်အ့န့ အဝဲအံၤသ့ၣ်တဖၣ်န့ၣ် အကျါပကအိၣ်မူဒ်လဲၣ်ပေါ့နော်. အခိၣ်တီကမ့ၢ်ဝဲ တၢ်ဒိၣ်တုာ်ခိၣ်ပှဲၤလၢတၢ်မၤကွၢ်အပူၤ wise up နော်, ပကဘၣ်ဒိၣ်တုာ်ခိၣ်ပှဲၤ mature မ့တမ့ၢ်လၢ grow up in trials ပေါ့နော်. တၢ်မၤကွၢ်ပမ့ၢ်တဲဒၣ်န့ၣ် trials ပတဲသ့န့ၣ်လီၤပေါ့နော်. လၢပအိၣ်ဖျဲၣ်လီၤလၢမိၢ်အဒၢလီၤ, ဒီးပအိၣ်ဖျဲၣ်လီၤဒီး အမိၢ်ဆံးစၢ်န့ၢ်ပှၤဒီး တၢ်ကတိၤလၢပကတိၤသ့န့ၣ်အိၣ်တခါလီၤ. ပဝဲခဲလၢာ်န့ၣ် ပသ့တၢ်မၤတၢ်တခါလီၤ. ပဟၢဖၢမံသးဝံၤန့ၣ် ပဟီ, ပဆံးပေါ့နော်, ပဆံးပအ့ၣ် မ့ၢ်ထွးလီၤစၢ်ပဟီ, တၢ်မ့ၢ်ဆါပှၤစၢ်ပဟီ, တၢ်မ့ၢ်သးဘၣ်တံာ်တာ်စၢ်ပဟီ, အဃိသတးဒီးပကျိာ်ပေါ့နော်, ပဆဲးကျိးလီၤပသး ပ language န့ၣ်အိၣ်တခါလီၤ. တၢ် language ပူၤအဝဲန့ၣ် မိၢ်သ့ၣ်တဖၣ်ပေါ့နော်, ပှၤလၢအကွၢ်ထွဲပှၤလၢဒုးဒီးသ့ၣ်တဖၣ်န့ၣ် အဝဲသ့ၣ်ဘၣ်ပဲာ်ထံနီၤဖးဝဲ, အိ ယဖိတဂၤအံၤန့ၣ် ဘၣ်မနုၤအဃိသတးဘၣ်ဟီၣ်လဲၣ်, အဟၢဖၢဆၣ် မ့တမ့ၢ်လၢအခိၣ်မူဧါ, မ့တမ့ၢ်လၢအတၢ်ဘၣ်ဒိဘၣ်ထံးဧါ, တဟဲအ့ၣ်အီၤဧါ, ဟၢဖၢသးဝံၤဧါ, ယဘၣ်ဒုးအိၣ်နုာ်ဧါ, အဝဲအံၤသ့ၣ်တဖၣ်န့ၣ် မိၢ်န့ၣ်ဘၣ်ပဲာ်ထံနီၤဖးဝဲပေါ့နော်. ခီပညီန့ၣ် ပဆံးဆံးအခါပေါ့နော်, တၢ်ကီတၢ်ခဲန့ၣ် ပ handle လီၤ ပဖီၣ်အီၤန့ၣ် သ့ဒၣ်ထဲပဟီၣ်တကလုာ်လီၤ. ဘၣ်ဆၣ်ဖဲပဒိၣ်ထီၣ်တဆီဆီ 2 နံၣ် 3 နံၣ်ဆၢကတီၢ်န့ၣ် ပကတိၤတၢ်ဆူန့ၣ်ဆူအံၤဖိသ့, ပလဲၤဆူန့ၣ်ဆူအံၤဖိသ့, ဒီး manipulate ပေါ့နော်, ပနီၣ်ဆူ, ပစူၢ်နီၣ်စူၢ်နါသ့, ပကတိၤတၢ်ဆူန့ၣ်ဖိဆူအံၤဖိသ့လီၤတဘျီန့ၣ် တၢ်ကီတၢ်ခဲဖိသ့ၣ်တဖၣ်န့ၣ် တမ့ၢ်ထဲတၢ်ဟီၣ်ဘၣ်ပေါ့နော်, လၢတၢ်ကတိၤဖျၢၣ်ဧါ, လၢကျိၤကျဲအဂၤသ့ၣ်တဖၣ်န့ၣ် ပလဲၤခီဖျိအီၤသ့လီၤ. ဒီးတုၤပသး တုၤလၢပှၤသးစၢ်အဆၢကတီၢ် 16 နံၣ် 18 နံၣ်လၢအဘၣ်န့ၣ် တဘျီတခီၣ်န့ၣ် ပကဘၣ်တၢ်ကွၢ်ဆၢၣ်မဲာ်ခဲလၢာ်န့ၣ် ပလဲၤ, ပတတဲအီၤ ပတမၤအီၤလၢပစူၢ်နီၣ်စူၢ်နါလၢၤဘၣ်. အါတက့ၢ်န့ၣ် တနီၤနီၤန့ၣ် ပပာ်လၢပသးညါဧိၤ, တနီၤနီၤပသးဟဲဒိၣ်ဘၣ်ဆၣ်မနုၤန့ၣ် ပဘၣ်ကီဒံးဃာ် ပဘၣ် control ဘၣ်မနုၤလဲၣ်န့ၣ် ယအဲၣ်ဒိးတဲန့ၣ် ပဒိၣ်ထီၣ်တဆီဘၣ်တဆီန့ၣ် ခီဖျိလၢပဒိၣ်တုာ်ခိၣ်ပှဲၤလီၤဒီး တၢ်ကီတၢ်ခဲသ့ၣ်တဖၣ်န့ၣ် ပကဘၣ်ကွၢ်ဆၢၣ်မဲာ်အီၤဒ်လဲၣ်န့ၣ် အကျိၤအကျဲဖိသ့ၣ်တဖၣ်န့ၣ် ပနၢ်ပၢၢ်အါလီၤ. ပခိၣ်နူာ်သ့ၣ်တဖၣ်န့ၣ် ဟဲဖးလီၤအါထီၣ် ကစၢ်ယွၤဟ့ၣ်ဃာ်ပှၤအဃိသတး အဃိသတးဒီး ပဝဲပှၤခရံာ်ဖိဒ်မုၢ်ကၢအံၤပတဲအသိးလီၤ. လီၤလီၤဆီဆီလီၤ ပတၢ်ကွၢ်ဆၢၣ်မဲာ်န့ၣ် ပတၢ်ကွၢ်ဆၢၣ်မဲာ်န့ၣ် အိၣ်လီၤ. ဘၣ်ဆၣ်မနုၤန့ၣ် ပတၢ်မၤဆၢက့ၤ ပတဲလၢ ပတၢ်ဟ့ၣ်ဆၢက့ၤ ပတၢ်မၤဆၢက့ၤ ပတၢ်ဆၢညါက့ၤတၢ်ကီတၢ်ခဲဝံၤ အကျိၤအကျဲဒ်န့ၣ် ကဘၣ်လီၤဆီလၢပှၤဂုၤပှၤဂၤန့ၣ်လီၤ. တၢ်နီၤဖးအိၣ်သၢဘီလီၤ. တၢတရီန့ၣ် တၢတခါန့ၣ် တၢ်နီၤဖးတၢန့ၣ်မ့ၢ်ဝဲဒၣ် တၢ်မၤကွၢ်မ့ၢ်ဝဲတၢ်ညီနုၢ်, trials are normal, normal ပဲ, စုံစမ်းခြင်း, တၢ်ကီတၢ်ခဲခဲလၢာ်ခဲဆ့န့ၣ် မ့ၢ်ဝဲဒၣ် normal လီၤ, normal လီၤ. အဃိသတးဒီး ယိၤဘးဆၢဒိၣ် 5 ဆၢဖိ 6, အဂ့ၢ်ဒ်အံၤ, ပှၤကညီအိၣ်ဖျဲၣ်ထီၣ်လၢတၢ်ကိၢ်တၢ်ဂီၤအဂီၢ် ဒ်မ့ၣ်အူဖီဒံကွံာ်ဆူထးအသိးန့ၣ်လီၤ. အဃိသတးဒီး လံာ်ယိၤဘးညါတဲဝံၤလံ ပကဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်မနုၤတၢ်သံကွၢ်ဟဲအိၣ်ထီၣ် ဘၣ်မနုၤအဃိသတး ပဘၣ်ကွၢ်ဆၢၣ်မဲာ်လဲၣ်. ယိယိဖိလီၤ မုၢ်ကၢတၢ်သးဝံၣ်အပူၤစၢ်မနုၤန့ၣ် ပသးဝံၣ်ဝံၤလံ. ပဘၣ်ကွၢ်ဆၢၣ်မဲာ် ကစၢ် ယ့ၣ်ၡူးခရံာ်ဒၣ်လဲာ်န့ၣ် အဝဲဒိးတဲာ်လၢအမဲာ်ညါ, တမ့ၢ်ကစၢ်တဂၤလၢဟဲအိၣ်ဘီၣ်ကၠီၣ်ဘၣ်, တမ့ၢ်ကစၢ်တဂၤလၢဟဲမၤ အိၣ်ဖျဲၣ်ဒ်သိး ပှၤလၢအထူးအတီၤ, ပှၤလၢအကျိၣ်အစ့အိၣ်, ပှၤလၢအ power အိၣ်တဂၤအသိးဘၣ်. တမ့ၢ်လၢပတဲလၢအဝဲအံၤသ့ၣ်တဖၣ်န့ၣ်တဂ့ၤဘၣ်မ့ၢ်နီၤ. ဘၣ်ဆၣ်မနုၤန့ၣ် ကစၢ်ယွၤန့ၣ် အဒိးထီၣ်ထီလၢပဂီၢ်လၢ ကစၢ်ယ့ၣ်ၡူးခရံာ်န့ၣ် ဒိးထီၣ်ထီလၢပဂီၢ် လၢအတူၢ်တ့ၢ်တၢ်လၢပဂီၢ်အဃိသတးဒီး ပဝဲပှၤကညီပှၤစူၢ်က့ၤနာ်က့ၤတၢ်န့ၣ် ပမူဒါအိၣ် ပန့ဆၢၣ် ဟ့ၣ်ဃာ်ပှၤလၢ trials ဖိသ့ၣ်တဖၣ် အဝဲမ့ၢ်ဒၣ်တၢ် normal န့ၣ်လီၤ. ပမဲာ်ချံညါပကထံၣ်ကွၢ်ပေါ့နော်, ပလဲၤလၢ highway, highway ကျဲတခါတဘီ လိၤလိၤလီၤ, ကျဲတခါအံၤန့ၣ် လိၤဘျၢတဘီလီၤ, ကျဲန့ၣ်ဘျ့ဆှီတဘီနီၤ, လၢအမဲာ်ညါန့ၣ် တၢ်ကီတၢ်ခဲပေါ့နော်, တၢ်လၢကမၤလီၤတဲာ်ပှၤ တၢ်ပူၤဧါမနုၤဧါ တအိၣ်နီတခါဘၣ်. ပသိလ့ၣ်စၢ်မးန့ၣ်ဂ့ၤဒိၣ်မးလီၤ. ပမ့ၢ်နီၣ်အဝဲန့ၣ်န့ၣ် အခီၣ်ထံးဒုးပကသးခုဂၤက့လီၤ. ဘၣ်ဆၣ်မ့ၢ်ဟံၣ်လီၤမ့ၢ်ဟံၣ်လီၤန့ၣ် ဘၣ်သ့ၣ်သ့ၣ်နီၤ တၢ်ကကၢၣ်ပသး ပကမံခ့ဧါ, ပကထံၣ်အံၤဘၣ် လၢတၢ်ဆိကမိၣ်အပူၤန့ၣ် ပကထံၣ်ဘၣ် တၢ်ကီတၢ်ခဲဧါ ဒီးကျဲန့ၣ်တဘျ့လၢ်ဧါပေါ့နော်. အဃိသတးဒီးကစၢ်ယွၤန့ၣ် ကတဲာ်ကတီၤတံၢ်ဃာ်န့ၢ်ပှၤ slow down ဖိသ့ၣ်တဖၣ် တၢ်ကမီၤဖိသ့ၣ်တဖၣ်လၢပကျဲပလဲတၢ်အပူၤ, အဝဲမ့ၢ်ဒၣ်ကစၢ်ယွၤအတၢ်သးကညီၤပှၤဒီးအတၢ်ဒုးကွၢ်ဆၢၣ်မဲာ်ပှၤဒ်သိး ပှၤကညီတဂၤအန့ဆၢၣ်အသိးန့ၣ်ပေါ့နော်, ဒုးကွၢ်ဆၢၣ်မဲာ်ပှၤန့ၣ် ပကဘၣ်နၢ်ပၢၢ်န့ၣ်လီၤပေါ့နော်. လၢဧ့ၤဘြံၤကျိာ်ပေါ့နော်, လၢဧ့ၤဘြံၤကျိာ်န့ၣ်ပေါ့နော်, ဝံသးစူၤ လၢဟ့လ့ၣ်ကျိာ်ပေါ့နော်, Greek ကျိာ်န့ၣ်ပေါ့နော်, တၢ်လၢ လ့ပစီပေါ့နော်, တၢ်လ့ပစီန့ၣ် အခီပညီဒ်သိးလိာ်သးလၢ အလွဲၢ်အါကလုာ် colorful ပေါ့နော်. မုၢ်ကလံၣ်စီဆှံညါစၢ်တဲဝဲလီၤ, တူၢ်သူလီၤလၢတၢ်လ့ပစီအကလုာ်အကလုာ်အပူၤဒီး တၢ်လ့ပစီ တၢ်အလွဲၢ်အကလုာ်အကလုာ်, ဒ်သိး ပမ့ၢ်ကွၢ်လၢ color chart ပေါ့နော်, လၢပမ့ၢ်ကွၢ်လၢတၢ်အလွဲၢ်အတပၢၢ်အညါပူၤန့ၣ် ဇယား အရောင်ဇယားပူၤန့ၣ် တၢ်အလွဲၢ်န့ၣ်အိၣ် ယေဘုယျအားဖြင့် ပှၤပာ်တ့ၢ်ဃာ်န့ၣ် standard ပေါ့နော်, အိၣ် 1014 အလွဲၢ်အိၣ် 1114 ခုပေါ့နော်. အဃိသတးဒီးကစၢ်ယွၤန့ၣ် ကတဲာ်ကတီၤတံၢ်ဃာ်န့ၢ်ပှၤ colorful လီၤ. တၢ်လ့ပစီသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်မၤကွၢ်သ့ၣ်တဖၣ်န့ၣ် အိၣ်အလွဲၢ်အကလုာ်ကလုာ် တဘၣ်ကိၢ်လၢပတဒိးန့ၢ်ဘၣ်တဂ့ၤနီၤ. ပကမၤန့ၢ်ဘၣ်အလွဲၢ်တဂၤတကလုာ်တဂၤတဘျီ တနီၤဒိၣ် တနီၤဆံး တနီၤအါ တနီၤယံာ် တနီၤဖုၣ် တနီၤထီ တနီၤယံာ်ထၢ ကအိၣ်အကလုာ်ကလုာ်လီၤပေါ့နော်. အဃိသတးန့ၣ်မ့ၢ်ဝဲ normal တခါန့ၣ်လီၤပေါ့နော်. အဃိသတးဒီး ပမ့ၢ်ကွၢ်န့ၣ်ပေါ့နော်, တၢ်မၤကွၢ်န့ၣ်ပေါ့နော်, တၢတခါန့ၣ် တၢတခါတမ့ၢ်ဘၣ် ပကတဲလၢ တၢ်မၤကွၢ်လၢနီၢ်ခိအိၣ်, တၢ်မၤကွၢ်လၢနီၢ်သးအိၣ်, တၢ်မၤကွၢ်လၢသးပေါ့နော် အိၣ်ပေါ့နော်. ပမ့ၢ်ကွၢ်လၢ physical trials ပေါ့နော်, တၢ်မၤကွၢ်လၢနီၢ်ခိ လံာ်စီၤယိၤဘး, စီၤယိၤဘးအတၢ်ကွၢ်ဆၢၣ်မဲာ် ပဆိကမိၣ်ညီနုၢ်လီၤနီၤ, တၢ်စီၤယိၤဘးန့ၣ် အဖံးအညၣ်န့ၣ် ပကတဲလၢ ကဲလီၤဒ်သိးပှၤလိၣ်တဂ့ၤပေါ့နော်. တၢ်လၢပှၤကညီအညၣ်န့ၣ် အိၣ်လၢ layers ဖိသ့ၣ်တဖၣ်ပေါ့နော်, တကထၢတကထၢ တကထၢမ့ၢ်ထူၣ်ဖျိန့ၣ် အဝဲန့ၣ် က့ၤမၤက့ၤဝဲလၢ cell ဖိသ့ၣ်တဖၣ် ဟဲက့ၤထွဲလီၤ. ဘၣ်ဆၣ်မနုၤန့ၣ် အဝဲန့ၣ်ထူၣ်ဖျိလၢအကိန့ၣ် မံတကိညၣ်လီၤန့ၣ် အဝဲထူၣ်ဖျိယိာ်န့ၣ်အါလီၤနီၤ, ယိာ်န့ၣ်အါလီၤ, ယိာ်ဒီးယိာ်ဒီး တ layer တ layer တ layer လၢခံန့ၣ် အဖံးသွံၣ် အဖံးအီၣ်လိာ်သးအညါန့ၣ် အသွံၣ်ကျိသ့ၣ်တဖၣ် အထူၣ်အပျၢ်သ့ၣ်တဖၣ် တုၤလၢအဃံအကွဲပေါ့နော်. တၢ်လၢစီၤယိၤဘးအတၢ်ကွၢ်ဆၢၣ်မဲာ်န့ၣ် ဒ်န့ၣ်စ့ၢ်ပေါ့နော်, အဃံအကွဲသ့ၣ်တဖၣ်တုၤဒၣ်လဲာ် တၢ်အ့ၣ်ထူအ့ၣ်ဆူၣ်အီၤနီၤ, အီၣ်လိာ်သး တၢ်ဘူၣ်လီၢ်ဘူၣ်တ့သ့ၣ်တဖၣ် သးအီၤလီၤ, ဒီးဆါအီၤလီၤ, ကိၢ်အူကိၢ်သွါအီၤလီၤ, အ့ၣ်ထူအ့ၣ်ဆူၣ်အီၤလီၤ, တၢ်ဆါဒ်န့ၣ်ပေါ့နော်. အဃိသတးဒီး လံာ်ယိၤဘး လံာ်စီၤယိၤဘး လံာ်စီဆှံ ပှၤအပူၤ မံၤဟူသၣ်ဖျါလီၤ. အဝဲစ့ၢ်ကီးဘၣ်တူၢ်တၢ် ပကထံၣ်ဘၣ် ပှၤတူၢ်ဘၣ်တၢ်လၢခံတခါလၢနီၢ်ခိန့ၣ်မ့ၢ်ဝဲစီၤပီလူးပေါ့နော်. စီၤပီလူးစံးဝဲ တၢ်ဆူၣ်အိၣ်လၢယဖံးယညၣ်အကျါလီၤပေါ့နော်. Thorn in the flesh ပေါ့နော်, အဖံးအညၣ်အကျါန့ၣ်တၢ်ဆူၣ်ပေါ့နော်. ပှၤတနီၤနီၤဒုးတဲဝဲလၢအဝဲအိၣ်တဆူၣ်အိၣ်တချ့တခါတခါပေါ့နော်. ဘၣ်ဆၣ်မနုၤအါတက့ၢ်အီၤန့ၣ် အဝဲန့ၣ် လံာ်ဖျၢၣ်လၢကွဲးဝဲန့ၣ်ပေါ့နော်, ဘၣ်ကွဲးဝဲဒိၣ်ဒိၣ်အဃိသတး ပတယာ်အီၤသ့လၢအဝဲအမဲာ်ချံအတၢ်ထံၣ်တဂ့ၤက့ၤစီၤဘၣ်ပေါ့နော်. Thorn in the flesh တၢ်ဆါလၢအိၣ်လၢအီၤန့ၣ် ဘၣ်သ့ၣ်သ့ၣ်ကမ့ၢ်မဲာ်ချံတၢ်ဆါပေါ့နော်. အဃိသတးဒီးအဝဲစ့ၢ်မနုၤဘၣ်တူၢ်ဝဲတကလုာ်အီၤလီၤပေါ့နော်, လၢနီၢ်ခိတၢ်ဆူၣ်တၢ်ဆါ လၢပှၤမၤဆါအီၤအိၣ် လၢအနီၢ်ကစၢ်ဒၣ်ဝဲတၢ်ဆူၣ်တၢ်ဆါလၢဘၣ်ကွၢ်ဆၢၣ်မဲာ် မဲာ်ချံအတၢ်ဆါစ့ၢ်ကီးအိၣ်န့ၣ် ပကထံၣ်ဘၣ်လီၤပေါ့နော်. အဝဲမ့ၢ်ဝဲတၢ်အဒိအတဲာ်လၢနီၢ်ခိ physical လီၤ. လၢခံတခါသး mental trials ပေါ့နော်. ပသးစ့ၢ်မနုၤန့ၣ် ကစၢ်ယွၤဟ့ၣ်ဃာ်ပှၤနီၢ်ခိဒီးသးအဃိသတးဒီး တွဲလီၤအသးလီၤပေါ့နော်. ပမ့ၢ်အိၣ်တဆူၣ်န့ၣ် ပသးစ့ၢ်အိၣ်တဆူၣ် mental health စ့ၢ်မနုၤတဂ့ၤပေါ့နော်. စီၤဒၤဝံးတမံၤကွၢ်လၢလံာ်စီဆှံ ထါစံးထီၣ်ပတြၢၤညါန့ၣ် အသးဘၣ်ဒိဘၣ်ထံးဒီး ဝံၤလီၤဂာ်လီၤဝဲ တၢ်သးဘၣ်ဒိဘၣ်ထံးအိၣ်လၢဒီတယုၢ် တယုၢ်တဖၣ်အယုၢ် အယုၢ်တဖၣ်အယုၢ်နီၤ. လံာ်စီဆှံညါန့ၣ် ထဲကွဲးဝဲထဲလဲၣ်န့ၣ် ထါစံးထီၣ်ပတြၢၤအယုၢ် 6 ဆၢဖိ 6, တၢ်ဘူးယသးလၢယကအူကစွါအဃိ, ယမၤထီၣ်ဖီယလီၢ်မံကိးမုၢ်နံၤဒဲး, ယမၤလီၤပှံၤလီၤယလီၢ်မံလၢယမဲာ်ထံန့ၣ်လီၤပေါ့နော်. ဘၣ်ဃိးဝဲတုၤဒၣ်လဲာ်အလီၢ်မံန့ၣ် လီၤဘျၢသးလၢမဲာ်ထံမဲာ်နိဂၤပေါ့နော်. ဘၣ်သ့ၣ်သ့ၣ် ပဝဲစ့ၢ်မနုၤ ပသးဘၣ်ဒိထဲလဲၣ် ဘၣ်ဒိဘူးထဲန့ၣ် ကအိၣ်အီၤလီၤဘၣ်နီၤ. ပလီၢ်မံန့ၣ် ပခိတခၢၣ်, ပမံတခၢၣ်န့ၣ် ကပှဲၤဒီးမဲာ်ထံမဲာ်နိဘၣ်နီၤ. အဝဲန့ၣ်ပကကွၢ်ဆၢၣ်မဲာ်ဘၣ်လီၤနီၤ. ပစီၤဒၤဝံးအတၢ်လဲၤခီဖျိလၢသးတကပၤဘၣ်နီၤ. စီၤပၤ ပှၤဒူပှၤတဟဲမၤဆါအီၤလၢအနီၢ်ခိနီၢ်ခီဘၣ်ဆၣ်မနုၤန့ၣ် အသးတခီဘၣ်ဒိန့ၣ် ပကထံၣ်ဘၣ်. ဝံအ့လံယၤ, ဝံအ့လံယၤတခီန့ၣ် ကစၢ်ယွၤဟ့ၣ်ဃီၤမူဒါဒီးန့ၣ် အါကဲၣ်ဆိး မၤမၤဝဲတုၤအသးကသ့ၣ်ဖးနီၤ, အသးကထိၣ်ပျဲၢ် တဘျီတခီၣ်ဘၣ် ပှၤလၢအပဲာ်ပၢ်သ့ၣ်တဖၣ်နီၤ တၢ်ဖံးတၢ်မၤအါတလၢန့ၣ် ကတူၢ်ဘၣ်တၢ်ဒ်န့ၣ်စ့ၢ်လီၤနီၤ. ဝံအ့လံယၤစ့ၢ်မနုၤ အသးကတဲာ်ဘၣ်အသးလီၤနီၤ. ဒီးအဝဲတဲဝဲဒ်အံၤနီၤ, 1 စီၤပၤအဆၢဒိၣ် 19 အဆၢဖိ 4, လဲၤဝဲအကစၢ်ဒၣ်ဝဲတနံၣ်ကျဲ ပှၢ်မုၢ်ကနၢ, ဒီးဟဲဆ့ၣ်နီၤလၢပထိၣ်သ့ၣ်ရီၤသ့ၣ်အဖီလာ်, ဒီးဃ့ဝဲလၢအသးဒ်သိးအကသံလီၤ. ဒီးစံးဝဲဒၣ်, အါလံခဲကနံၣ်အံၤယွၤဧၢ, ဟံးထီၣ်ယသးတက့ၢ်. မ့ၢ်ဝဲဝံဖးဒိၣ်တဂၤလီၤ. ကစၢ်ယွၤဟ့ၣ်မူဟ့ၣ်ဒါတၢ်မၤဖးဒိၣ်လီၤ. ဒီးတုၤဒၣ်လဲာ်အဝဲပဲာ်မုၢ်ပဲာ်ပၢ်ဒီးအသးလီၤဘှံးလီၤတီၤဒီးဃ့သံဝဲဘၣ်နီၤ. အဝဲမ့ၢ်ပကထံၣ်ဘၣ်သးတကပၤ mental trials ဘၣ်နီၤ. ပှၤလံာ်စီဆှံပူၤဘၣ်ကွၢ်ဆၢၣ်မဲာ်န့ၣ်လီၤ. လံာ်ခံတခါန့ၣ်မ့ၢ်ဝဲ spiritual trial ဘၣ်နီၤ, နီၢ်သးတၢ်မၤကွၢ်ဘၣ်နီၤ. ပကတဲသကိးအဝဲဒ်န့ၣ် လၢလံာ်စီဆှံအဒိပူၤန့ၣ်မ့ၢ်ဝဲ ဘျၢတၢ်စီၤယိၤဟၣ်. တၢ်လၢဘျၢတၢ်စီၤယိၤဟၣ်န့ၣ် အဝဲမၤတၢ်သးခုကစီၣ်ဝံၤဒီးပှၤဖီၣ်အီၤလီၤ. ပှၤဖီၣ်ထၢနုာ်တံၢ်ဃာ်အီၤလၢဃိာ်ပူၤအဆၢကတီၢ်န့ၣ်ဘၣ်နီၤ, အဝဲနၢ်ဟူဝဲကစၢ်ယ့ၣ်ၡူးခရံာ်အတၢ်ကစီၣ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်န့ၣ် အဝဲမုၢ်လၢ်ဝဲလၢကစၢ်ယ့ၣ်ၡူးခရံာ်န့ၣ် မ့ၣ်ၡံယၤ ဒီးကဟဲမၤစၢၤအီၤလၢအနီၢ်ကစၢ်ဒၣ်ဝဲဘၣ်နီၤ. ဘၣ်ဆၣ်မနုၤန့ၣ် ခိးဝဲတနံၤတဟဲ ခံနံၤတဟဲ နၢ်ဟူဒၣ်လၢကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်လၢအကျိၤအကျဲဒၣ်ဝဲ တဟဲမၤစၢၤအီၤတဘၣ်န့ၣ် အဝဲဆှၢလီၤဝဲလံာ်ဖိတဘ့ၣ်, ဒီးဆှၢလီၤဝဲတဘ့ၣ်ဒီး အဝဲစံးဝဲဒ်အံၤနီၤ, မးသဲအဆၢဒိၣ် 6 ဆၢဖိ 2 တုၤလၢ 3, ဒီးတုၤစီၤယိၤဟၣ်နၢ်ဟူဝဲလၢဃိာ်ပူၤလၢယ့ၣ်ၡူးအတၢ်မၤတဖၣ်အဂ့ၢ်ဒီး, မၢလီၤအပျဲၢ်အဘီၣ်ခံဂၤဒီးစံးဝဲဒၣ်, နဲဒၣ်အံၤနမ့ၢ်ပှၤလၢအဟဲတဂၤန့ၣ် မ့ၢ်ပဘၣ်ကွၢ်လၢ်ဒ်ပှၤအဂၤတဂၤအကျဲလဲၣ်ဘၣ်နီၤ. အဲၣ်ဒိးတဲဝဲ မ့မ့ၢ်ဘၣ်တဲလၢညီညီန့ၣ် နၤန့ၣ်ပှၤလၢယကွၢ်လီၤ မ့ၣ်ၡံယၤ, မ့တမ့ၢ်လၢယတကွၢ်လီၤနၤလၢအအိၣ် နမ့ၢ်တဲ နတမ့ၢ်အိၣ်စ့ၢ် ယကကွၢ်လၢ်ပှၤတဂၤလီၤဘၣ်နီၤ. ထဲဒုးတၢ်လဲၣ်အသးန့ၣ်ဘၣ်နီၤ, နီၢ်သးန့ၣ်တၢ်ဒံဝဲဒံဝီ, ပသ့ၣ်ညါလီၤ စီၤဘျၢတၢ်စီၤယိၤဟၣ်န့ၣ် အတၢ်စူၢ်တၢ်နာ်န့ၣ် ပသ့ၣ်ညါလီၤဘၣ်နီၤ. မ့ၢ်ပှၤတဂၤလၢအဂဲၤဆၢထၢၣ်ဒူဒူလၢ ကစၢ်ခရံာ် တၢ်သးခုကစီၣ်အဂီၢ်လီၤ. ဘၣ်ဆၣ်အဝဲဒၣ်လဲာ်န့ၣ် တၢ်သးဒ့ဒီ ကစၢ်ယ့ၣ်ၡူးခရံာ်န့ၣ်မ့ၢ် ကစၢ်ယွၤကစီဒီဧါ တုၤဒၣ်လဲာ် ဘၣ်ဆှၢလီၤန့ၢ်ဝဲလံာ်ဖိတဘ့ၣ်ဒီး ဘၣ်မၤရှဲမၤပျီက့ၤဝဲအတၢ်သးဒ့ဒီန့ၣ် ပကထံၣ်ဘၣ်လီၤနီၤ. ဒီးပှၤခရံာ်ဖိသ့ၣ်တဖၣ်ဘၣ်နီၤ, ဒိးပမ့ၢ်ဟ့ၣ်န့ၣ် တဘျီတခီၣ် အပူၤကွံာ်န့ၣ်ဒုးန့ၣ် ယဘါထုကဖၣ်တၢ်, အပူၤကွံာ်န့ၣ် ယစူၢ်က့ၤနာ်က့ၤတၢ်, အပူၤကွံာ်န့ၣ် ယဖးလံာ်စီဆှံ ယလဲၤထီၣ်ဘါယွၤ, ဘၣ်ဆၣ်မနုၤအခဲအံၤ မုၢ်မဆါတနံၤညါအံၤဒုးန့ၣ် ယကွၢ်ဆၢၣ်မဲာ်ဘၣ်တၢ်အါလံနီၤ, ကစၢ်ယွၤတမၤစၢၤယၤဘၣ်. အဃိသတးဒီး ယတဖးလံာ်စီဆှံလၢအအိၣ်, ယတဘါထုကဖၣ်လၢအအိၣ်, ယတလဲၤဘါယွၤလၢအအိၣ်, ယတဘၣ်ထွဲလၢပှၤခရံာ်ဖိသ့ၣ်တဖၣ်လၢအအိၣ်, ပှၤဒ်န့ၣ်ကအိၣ်အီၤလီၤဘၣ်နီၤ. အဝဲအံၤန့ၣ်မ့ၢ်တၢ်မၤကွၢ်ဆၢသ့ၣ်တဖၣ်, တၢ်မၤကွၢ်ဆၢသ့ၣ်တဖၣ်အဝဲအံၤန့ၣ်ဘၣ်နီၤ ပကမၤဒ်လဲၣ်ဘၣ်နီၤ, နီၢ်သး spiritual အတၢ် trials အဝဲထဲးပှၤ ထဲးပှၤဒီး ပထံၣ်ဘၣ်တၢ်လ့ပစီသ့ၣ်တဖၣ်အံၤလီၤဘၣ်နီၤ. မ့ၢ်ဘၣ်တဲလၢ တၢ်လီၤသးအုးတခါဒုးန့ၣ် တၢ်မ့ၢ်တၢ်တီဘၣ်ဃးဒီး တၢ်မၤကွၢ်န့ၣ် တၢ်မ့ၢ်တၢ်တီအိၣ်တခါ အဝဲမနုၤလဲၣ်န့ၣ် တၢ်ဆၢကတီၢ်ယံာ်ထဲလဲၣ်ထဲလဲၣ်သနာ်က့ တၢ်မၤကွၢ်လၢပကွၢ်ဆၢၣ်မဲာ်ဘၣ်အဝဲအံၤန့ၣ်ဘၣ် တကၢ်လီၤ. လၢပစးထီၣ်လၢပအိၣ်ဖျဲၣ်လီၤ တုၤလၢအနံၣ် 10, အနံၣ် 10 တဂၤဒီးအိၣ်ဖျဲၣ်လီၤပူၤတဂၤ အတၢ်ကွၢ်ဆၢၣ်မဲာ်န့ၣ် ကဒ်သိးလိာ်သးလီၤ. နဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်မနုၤန့ၣ် ပက့ၤတုံ့ပြန် မ့ၢ်နီၤ, ပခီဆၢက့ၤ ပဆၢညါက့ၤ အကျိၤအကျဲဒုးတဒ်သိးဘၣ်. နအိၣ်အနံၣ် 10 ဒီးအနံၣ် 25 နံၣ် တၢ်နဘၣ်ကွၢ်ဆၢၣ်မဲာ်တၢ်အီၤလီၤ. ဘၣ်ဆၣ်မနုၤကျိၤကျဲဖိဒုးကလီၤဆီလီၤတစဲး, နသးအိၣ် 60, နသးအိၣ် 30 တၢ်ကွၢ်ဆၢၣ်မဲာ်အိၣ်လီၤ လၢတကၢ်လီၤဘၣ်မ့ၢ်နီၤ. ယမ့ၢ်မၤန့ၣ် retire မ့ၢ်နီၤ, ပ့ၣ်စ့ၣ်နူန့ၣ် ယတၢ်ကွၢ်ဆၢၣ်မဲာ်ကစၢ်လီၤလီၤ, ယကအိၣ်ဘှံးအိၣ်သါဘၣ်လီၤမ့ၢ်နီၤ. အခဲအံၤယတၢ်ဖံးတၢ်မၤအါမ့ၢ်နီၤ, ဒ်န့ၣ်တမ့ၢ်ဘၣ်. နသးအနံၣ်လၢဒီးနတၢ်ကစၢ်န့ၣ် နတၢ်ကွၢ်ဆၢၣ်မဲာ်န့ၣ် အိၣ်ဒၣ်အတၢ်ကစၢ်လီၤ. အဝဲအံၤဒုးန့ၣ် မ့ၢ်ဒၣ်တၢ်မ့ၢ်တၢ်တီ ဒ်ပတဲအသိးမ့ၢ်နီၤ, trials are normal မ့ၢ်ဒၣ်တၢ်ညီနုၢ်တခါန့ၣ်လီၤမ့ၢ်နီၤ. တၢ်နီၤဖးခံ, တၢ်မၤကွၢ်တဖၣ်န့ၣ် မ့ၢ်တၢ်သးခုအလီၢ်လီၤ. Trials are joyful မ့ၢ်နီၤ. အဝဲမ့ၢ်တဲဒ်န့ၣ် တၢ်လီၤဆီမ့ၢ်နီၤ, တၢ်လီၤဆီ ဘၣ်မနုၤလဲၣ်န့ၣ် တၢ်မူမးတၢ်သးခုစ့ၢ်အလီၢ်တအိၣ်နီၤ, တၢ်မၤကွၢ်သ့ၣ်တဖၣ်, တၢ်လ့ပစီသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဝံၤမးယသးခုကကဲလီၤ, အခဲဒုးယသးခုတကဲအိၣ်နီၤ, ပကစံးဆၢဒ်န့ၣ်လီၤမ့ၢ်နီၤ. ရိမ့ၤအဆၢဒိၣ် 5 အဆၢဖိ 3, စီၤပီလူးစံးဝဲနီၤ, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. သူၣ်ဖှံသးညီလၢတၢ်နးတၢ်ဖှီၣ်အပူၤမ့ၢ်နီၤ. ပမ့ၢ်ကွၢ်လံာ်စီဆှံအဝဲန့ၣ်န့ၣ် တခါန့ၣ် တၢ်နးတၢ်ဖှီၣ် trials, တခါန့ၣ် joy, joy ဒီး trials န့ၣ် အိၣ်လၢလံာ်တကျိၤဃီပေါ့နော်, အဝဲန့ၣ် opposite လီၤ, complete opposite လီၤ. ဘၣ်ဆၣ်မနုၤန့ၣ် အိၣ်လၢတကျိၤအဃိသတးဒီး လံာ်စီဆှံအဝဲအသိးန့ၣ် ပကဘၣ်ခူထံၣ်န့ၢ်တၢ်သးခုလၢတၢ်မၤကွၢ်အပူၤန့ၣ်လီၤပေါ့နော်. တၢ်သးဝံၣ်ဖိအိၣ်တယုၢ်ပေါ့နော်, ဖဲ 1988 န့ၣ် အဝဲန့ၣ်ကလၤဝါ ပကတဲလၢပှၤသူဖံးဖိတဂၤသးဝံၣ်ပေါ့နော်, Don't worry, be happy, don't worry, be happy. ယသးဝံၣ်ဒုးတသ့ဘၣ်ပေါ့နော်, ယကနၣ်ကွၢ်ဒီး အဝဲန့ၣ်န့ၣ် အဝဲဒဲအစု ချံအစုဒီးသးဝံၣ်ဝဲပေါ့နော်, ဒီး don't worry တဘၣ်ကိၢ်တဂ့ၤဒီး သးခုစၢ်အီၤဒီးပေါ့နော်. ယစဉ်းစားပေါ့နော်, မ့ၢ်မးအီၤ ယသးခုဆၢကတီၢ်န့ၣ် ယမ့ၢ်လဲၤကနၣ်တၢ်သးဝံၣ်ဖိဝဲန့ၣ် don't worry, it's okay လီၤ, okay လၢယဂီၢ်လီၤ. ဘၣ်ဆၣ်မနုၤ ယမ့ၢ်ကွၢ်ဆၢၣ်မဲာ်ဘၣ်တၢ်မၤကွၢ်အဆၢကတီၢ် မ့ၢ်တဲနၤ don't worry, be happy န့ၣ် မ့ၢ်တၢ်သးဝံၣ်တခါအံၤပေါ့နော်, ယကလဲၤပံးဘၣ်ကစဲးဧါ, မ့တမ့ၢ်လၢ ယကပံးဃာ်ယနၢ် မ့တမ့ၢ် ယကထွဲလီၤတၢ်အယံၤဧါ, ယတအဲၣ်ဒိးကနၣ် ဘၣ်သ့ၣ်သ့ၣ် ယကအဲၣ်ဒိးကနၣ်တၢ်သးဝံၣ်ဖိသ့ၣ်တဖၣ်န့ၣ်ဘၣ်ပေါ့နော်. အဃိသတးဒီး တညီဧိၤ ပက happy ဂီၢ် ပကသးခုဂီၢ် ပက joyful ဂီၢ်န့ၣ် မ့ၢ်တၢ်လၢအကီန့ၣ်လီၤပေါ့နော်. အဃိသတးဒီး တၢ်သးခုဒုန့ၣ် အိၣ်ခံကလုာ်ပေါ့နော်. တၢ်သးခုတခါန့ၣ် အိၣ်သိၣ်လိအသးလၢ တၢ်အိၣ်သး တၢ်အဆၢအဖီခိၣ်ပေါ့နော်. အဒိဒ်သိး ယမ့ၢ်ဖျိဒီးတၢ်ဒိးစဲးန့ၣ် ယကသးခု, ယမ့ၢ်လဲၤဘၣ်ထံဂၤကီၢ်ဂၤ ယသးခု, ယမ့ၢ်မၤန့ၢ်တၢ်မၤန့ၣ် ယကသးခု, တနံၤညါအံၤတၢ်မံကိၢ်န့ၣ် ယကလူၤဃ့ဘၣ်တၢ်မနုၤမတၤ ယကသးခု, တနံၤညါအံၤယကဒုးအီၣ်ဘၣ်ပှၤဂၤ ယသးခု, အဝဲန့ၣ်မ့ၢ်လၢ တၢ်အိၣ်သးအဖီခိၣ်န့ၣ် ပတၢ်သးခုန့ၣ်ဟဲအိၣ်လီၤပေါ့နော်. ယတတဲလၢတၢ်အဝဲအံၤန့ၣ်တဂ့ၤဘၣ်ပေါ့နော်. တၢ်သးခုအဝဲဒုန့ၣ် အိၣ်သူၣ်လီၤအသးလၢတၢ်ဝဲအံၤဖီခိၣ်ယတဲ. လံာ်ခံတကလုာ်အံၤန့ၣ် တသန့ၤလီၤအသးလၢမနုၤမးအဖီခိၣ်ဘၣ်. ကတဲလၢ supernatural joy ပေါ့နော်. Supernatural အဝဲန့ၣ်န့ၣ် အတလၢကွံာ်ပှၤကညီအတၢ်သ့ၣ်ညါ, တၢ်သးခုအဝဲအံၤ အတလၢကွံာ်ပှၤကညီအန့ဆၢၣ်, လူ့ရဲ့သဘာဝထက် ကျော်လွန်သော ပျော်ရွှင်မှု န့ၣ်လီၤ. တၢ်မၤကွၢ်အဝဲအံၤန့ၣ် ပကထံၣ်ဘၣ်လၢလံာ်စီဆှံအပူၤ လၢပဝဲပနီၢ်ခိနီၢ်ခီနီၢ်သးညါဥစ္စာ ပကဘၣ်ထၢနုာ်တံၢ်ဃာ်ပေါ့နော်. ပမ့ၢ် အဒိန့ၣ်ပေါ့နော်, မဲာ်ကသံၣ်သရၣ်တဂၤ dentist ပေါ့နော်, dentist တဂၤန့ၣ် ပကလဲၤဆူအအိၣ်န့ၣ် ပသ့ၣ်ညါပေါ့နော်, ပသ့ၣ်ညါ, အဝဲအခီၣ်ထံးန့ၣ် အဝဲကအီလီၤပကိာ်ဝူ ဝံၤဒီးန့ၣ် ပမဲာ်န့ၣ် ကဆဲးဝဲကသံၣ်ဖီၣ်, ဒီးကကွၢ်ဝဲလၢထး needle ဖိသ့ၣ်တဖၣ် စံးစံးဖိသ့ၣ်တဖၣ်အိၣ်, ပသွံၣ်ကထွါလီၤ, ပမဲာ်ကကကံ, ပမဲာ်ကကဆါဘၣ်သ့ၣ်သ့ၣ်ပေါ့နော်, တစဲးတမှဲး, ဒီးပကဘၣ်အိၣ်ကသံၣ်ဖီၣ်, ဒီးတနွံယၤ ဆံနွံယၤ ပကဘၣ်လဲၤလၢအအိၣ်, ဒ်န့ၣ်ပေါ့နော်, တဘီယူၢ်ဃီ ဘၣ်ဆၣ်မနုၤန့ၣ် ပ trials ပတၢ်ကီတၢ်ခဲဒ်န့ၣ်အိၣ်ဘၣ်ဆၣ် ပသ့ၣ်ညါ, ပမ့ၢ်လဲၤမး ပမဲာ်အဝဲအံၤန့ၣ် ကဘၣ်လီၤဘၣ်စး, ပကအိၣ်ဆူၣ်အိၣ်ချ့, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအဝဲအံၤမး, ပသးညါ ပတၢ်လဲၤခီဖျိပေါ့နော်, ပကအိၣ်ဆူၣ်အိၣ်ချ့အဃိသတးဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်အဝဲအံၤန့ၣ်ပေါ့နော်, ပအးလီၤပသးလၢမဲာ်ကသံၣ်သရၣ် မၤစၢ်အီၤ, နစိတ်ကြိုက်လီၤ, နဒုးကွၢ်ဆၢၣ်မဲာ်ယၤ နမၤယၤဒ်လဲၣ်ဒ်လဲၣ် ပအးလီၤပေါ့နော်, တၢ်ဒ်အံၤစ့ၢ်မ့ၢ်ပေါ့နော်, တၢ်သးခုအဝဲန့ၣ်န့ၣ် ဟဲဒၣ်လၢတၢ်သ့ၣ်ညါယွၤအဃိန့ၣ်လီၤပေါ့နော်. လံာ်မၤတၢ်အဆၢဒိၣ် 4 အဆၢဖိ 18 ညါအပူၤန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပှၤတဲအီၤ, အခဲအံၤန့ၣ်ဘၣ် သုဟဲလၢပဝ့ၢ်ညါအူန့ၣ် သုဟးဃီၤတရၤ, စးလီၤလၢမုၢ်တနံၤညါအံၤန့ၣ် ပကထုးလီၤသုလၢဝ့ၢ်, ဒီးဘၣ်ဆၣ်မနုၤ လုံးဝ သုတဘၣ်စံၣ်တဲၤတဲလီၤတၢ်လၢၤ, ပှၤတြီဒံးဃာ်အီၤကၠၢကၠၢလီၤ. ဒီးလံာ်စီဆှံအံၤန့ၣ် အဝဲသ့ၣ်မုၢ်က့ၤလီၤ, က့ၤလၢဝဲ ကၠွဲသ့ၣ်မုၢ်က့ၤဆူရိအိၣ်ဖိသၣ်လၢပှၤစူၢ်က့ၤနာ်က့ၤတၢ်အဘၢၣ်ကဝီၤဘၣ်နီၤ, က့ၤထံၣ်လီၤအသးတဘျီန့ၣ် လံာ်စီဆှံတဲဝဲဒ်အံၤဘၣ်နီၤ, လံာ်မၤတၢ်အဆၢဒိၣ် 4 အဆၢဖိ 18, အဂ့ၢ်ဒ်အံၤ, လၢတၢ်မၤသးအဃိန့ၣ် ပှၤဂီၢ်မုၢ်စံးထီၣ်ပတြၢၤယွၤခဲလၢာ်လီၤ. မုၢ်ကၢအီၤန့ၣ် ပှၤတီၢ်အီၤ ပှၤဃါအီၤ ပှၤပကတဲ warning ဘၣ်နီၤ, ပှၤတဲအီၤအကလုာ်ကလုာ် ဘၣ်ဆၣ်မနုၤန့ၣ် အဝဲသ့ၣ်မုၢ်န့ၣ် စံးထီၣ်ပတြၢၤယွၤ completely opposite ဘၣ်နီၤ, တၢ်ခံခါန့ၣ် trials တၢ်မၤကွၢ်အိၣ် ဘၣ်ဆၣ်တၢ်သးခုတၢ်စံးထီၣ်ပတြၢၤန့ၣ် ပိာ်ထွဲန့ၣ် ပကထံၣ်ဘၣ်အဃိသတးဘၣ်နီၤ. တၢ်အဒိလၢဘၣ်ဃးဒီးစီၤပီလူးန့ၣ် အိၣ်က့လီၤ. စီၤပီလူးန့ၣ် အဝဲန့ၣ် လဲၤတၢ်လီၢ်တခါဂ့ၤတခါဂ့ၤ မ့ၢ်နုာ်လီၤဝ့ၢ်တဝ့ၢ်န့ၣ်ဘၣ်နီၤ, လီၤဂာ်ဒ်သိး တနၤညါအံၤန့ၣ် မ့ၢ်ယကမံဘၣ်လၢဝ့ၢ်ညါအူ လၢပှၤဟံၣ်တဟံၣ်ဧါ, မ့တမ့ၢ်လၢယကဘၣ်လဲၤမံလၢဃိာ်ဧါ, အဝဲအကျဲအိၣ်အဆံခါလီၤ, ဟံၣ်မ့တမ့ၢ်န့ၣ်ဃိာ်လီၤ. ဘၣ်မနုၤလဲၣ်န့ၣ် အဝဲအတၢ်သးခုကစီၣ်န့ၣ် တနုာ်လၢပှၤနၤညါအူဘၣ်နီၤ, ပှၤကနၣ်အီၤတမုာ်ဘၣ်အဃိသတးဒီး အဝဲအတၢ်န့ၣ် ဘၣ်အိၣ်ဒၣ်ဒ်န့ၣ်လီၤ. ဘၣ်ဆၣ်မနုၤန့ၣ် လဲၤဝဲလီၤနီၤ, လၢပသ့ၣ်ညါလီၤ. အဝဲဒၣ်စီၤစံလါန့ၣ် လဲၤလၢဝ့ၢ် ဒီးအဝဲသ့ၣ်မုၢ်န့ၣ် ဘၣ်တၢ်ဖီၣ်တံၢ်ဃာ်အီၤ ဒီးမနၤခီတုၤန့ၣ် စံးထီၣ်ပတြၢၤကစၢ်ယွၤ free concert ဘၣ်နီၤ, ကစၢ်ယွၤဘၣ်သူၣ်ဘၣ်သးလၢ free concert အဝဲအံၤတဘျီန့ၣ် ကစၢ်ယွၤပျဲကွံာ်ဝဲ ဝဲထးပျံၤသ့ၣ်တဖၣ်မ့ၢ်ဂ့ၤ, ဒီးဃိာ်ပှဲတြီအိးထီၣ်အသးဘၣ်နီၤ, အဝဲအံၤမ့ၢ်တၢ်သးခုလၢတၢ်မၤကွၢ်အပူၤ ဒ်န့ၣ်အမဲာ်ညါန့ၣ် တၢ်လၢစီၤပီလူးန့ၣ် အဝဲတချုးသံခံနံၣ်ဘၣ်နီၤ, ပှၤတမၤသံအီၤ တချုးပှၤမၤသံအီၤခံနံၣ်န့ၣ် အဝဲန့ၣ်န့ၣ် ပှၤပာ်တံၢ်ဃာ်လၢရိမ့ၤ ဝ့ၢ်ရိမ့ၤညါမ့ၢ်နီၤ, ဝ့ၢ်ရိမ့ၤညါန့ၣ် အဝဲကွဲးဝဲလံာ်ဆူ ဝ့ၢ်ဖံလံးပံးဘၣ်နီၤ, ဝ့ၢ် ကွဲးဝဲလံာ်ဆူဝ့ၢ်ဖံလံးပံး အခီပညီန့ၣ် တၢ်အိၣ်ဖှိၣ်မ့ၢ်နီၤ, ဖံလံးပံးတၢ်အိၣ်ဖှိၣ် အဝဲကွဲးဝဲညါအီၤန့ၣ် ဘၣ်ဃးလၢတၢ်သးခု, တၢ်သူၣ်ခုသးခု joy, happiness, joy န့ၣ် ပာ်ဝဲ 16 ဘျီမ့ၢ်နီၤ. အနီၢ်ကီၢ်အဝဲအအိၣ်လၢဃိာ်ပူၤ ဘၣ်ဆၣ်မးန့ၣ် အတၢ်သဆၣ်ထီၣ်သခူထီၣ်ပှၤအခံအဂီၢ်န့ၣ် ဘၣ်ထွဲဒီးတၢ်သူၣ်ခုသးခု, အဝဲန့ၣ်မ့ၢ်ဝဲဒၣ် trials လၢ happiness တဘၣ်ဃးလီၤဘၣ်ဆၣ်မးန့ၣ်န့ၣ် ပထံၣ်ဘၣ်လၢယွၤအိၣ်လၢပပူၤန့ၣ် ပအိၣ်ဒီးတၢ်သးခုန့ၣ် ပကထံၣ်ဘၣ်လီၤမ့ၢ်နီၤ. ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ဒ်န့ၣ်တမ့ၢ်အိၣ်နီၤ, နမ့ၢ်ကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲန့ၣ် အဝဲသ့ၣ်မ့ၢ်အိၣ်ဂီၢ်လူၤဖျိးရှုံး တသးမးတခါဝဲပျီဝါမးနီၤ, နဘၣ်အိၣ်မူန့ၣ် နတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်မ့ၢ်နီၤ, နကဘၣ်အိၣ်မူမူအိၣ်ပျီပျီ ဒ်န့ၣ်မ့ၢ်နီၤ, လူၤဖျိးရှုံးလၢအဂီၢ်နီၤ. ဘၣ်ဆၣ်မးန့ၣ်န့ၣ် ပှၤခရံာ်ဖိဒုန့ၣ် တမ့ၢ်လူၤဖျိးရှုံးဘၣ်, တၢ်ကွၢ်ဝဲအံၤန့ၣ် တၢ်မၤကွၢ်ပကဘၣ်ကွၢ် ဒီးပကဘၣ်သးခု, အဝဲမ့ၢ်ဝဲဒၣ် ပှၤကညီ လၢကစၢ်ယွၤဟ့ၣ်မူဟ့ၣ်ဃါပှၤန့ၣ်လီၤမ့ၢ်နီၤ. တၢ်စံးဝဲလၢ ဟီၣ်လာ်အကျဲမ့ၢ်နီၤ, မြေအောက်လိုဏ်ခေါင်း မ့ၢ်နီၤ, အကျိၤမံကတၢၢ်န့ၣ် တၢ်ကပီၤကဟဲဒီး အလင်းလာမယ် မ့ၢ်နီၤ, ဒီးမူမံဆ့ၣ်ထီၣ်န့ၣ် တၢ်ကပီၤကဟဲလီၤမ့ၢ်နီၤ. အဃိသတးဒီး ပသးသမူန့ၣ်မ့ၢ်နီၤ, မ့ၢ်ကတၢၢ်န့ၣ်မ့ၢ်နီၤ, ပသးသမူမ့ၢ်ကတၢၢ်ဘၣ်ဆၣ်မးန့ၣ်န့ၣ် ပတၢ်န့ၣ် ကျဲတကတၢၢ်ဒံးဘၣ်, ပကဒိးန့ၢ်ဘၣ်တၢ်မၤလၤမၤကပီၤန့ၣ်လီၤမ့ၢ်နီၤ. အဃိသတးခံခါတခါ တၢ်နီၤဖးခံတခါန့ၣ်မ့ၢ် တၢ်လၢတၢ်မၤကွၢ်အပူၤန့ၣ် ပကဘၣ်သူၣ်ခုသးခုလီၤ. လံာ်ခံကတၢၢ်တၢ်မၤတခါန့ၣ်မ့ၢ်ဝဲ တၢ်မၤကွၢ်န့ၣ် ဒုးလဲလိာ်သးမ့ၢ်နီၤ, transforming, ခီဖျိလၢပကထံၣ်ဘၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိသတးဒီး ပသူၣ်ပသးသ့ၣ်တဖၣ်လဲလိာ်မ့ၢ်နီၤ. တၢ်လၢပှၤကညီမ့ၢ်နီၤ အန့ဆၢၣ်န့ၣ်အိၣ်လၢတကဲတၢ်လဲလိာ်မ့ၢ်နီၤ. လၢ COVID အဆၢကတီၢ်န့ၣ် ပဘၣ်လဲလိာ်ပတၢ်အိၣ်မူမနုၤညါမ့ၢ်နီၤ, လၢတၢ်ကူၣ်ဘၣ်ကူၣ်သ့တကပၤ, လၢတၢ်အိၣ်ဆူၣ်အိၣ်ချ့တကပၤ, လၢတၢ်ဘၣ်ထွဲ တၢ်ရ့လိာ်မုာ်လိာ်လၢပှၤကညီကဒဲကဒဲဧါ, မ့တမ့ၢ်လၢပှၤဂုၤပှၤဂၤ ပဘၣ်လဲလိာ်ပသး, ပဘၣ် adjust မ့ၢ်နီၤ, ပဘၣ် adjust လီၤပသးယံာ် တဘျုးနံၣ်ဘၣ်မ့ၢ်နီၤ. အခဲအံၤဒုးမၤသးဒီးပတၢ်ဘၣ်လီၤဘၣ်စးက့ၤကဒီးလီၤမ့ၢ်နီၤ. အဃိသတးဒီး ဘၣ်ဆၣ်မနုၤန့ၣ်မ့ၢ်နီၤ, တၢ်လဲလိာ်လၢခီဖျိပထံၣ်ဘၣ်တၢ်ကွၢ်ဆၢၣ်မဲာ်ဒုန့ၣ် မ့ၢ်ဝဲတၢ်လၢပသမၢတန့ၢ်မ့ၢ်နီၤ. ပမ့ၢ်ဘၣ်တဲန့ၣ်ဒ်သိး package မ့ၢ်, အဒိန့ၣ် ပမ့ၢ်လဲၤပှ့ၤတၢ်တခါခါန့ၣ် ပှၤဟ့ၣ်ပှၤလၢ package နီၤ, တၢ်အဘျုးအဖှိၣ်ဒီး computer တဖျၢၣ်ဆိ တပာ်ထဲ computer တဖျၢၣ်ဘၣ်. အညါအံၤန့ၣ် plug အမနုၤဧါနီၤ, stand အမနုၤဧါ ပာ်မ့ၢ်နီၤ, ထၢၣ်ဘိအပာ်မ့ၢ်နီၤ, န့ၣ်လီၤ package. တၢ်လၢတၢ်မၤကွၢ် trials န့ၣ် ဟဲလၢအ package တမ့ၢ်ထဲတၢ်လ့ပစီတခါဘၣ်မ့ၢ်နီၤ, အတၢ်ကဲဘျုးမ့ၢ်နီၤ, အတၢ်ကဲဘျုး package ဖိသ့ၣ်တဖၣ်ပာ်န့ၣ်လီၤမ့ၢ်နီၤ. တၢတခါလၢတၢ်မၤကွၢ်အတၢ်ကဲဘျုးန့ၣ်မ့ၢ်ဝဲမ့ၢ်နီၤ, ဒုးနဲၣ်ဝဲတၢ်အမ့ၢ်အတီဒီးတၢ်အယီၤအဘျၣ်မ့ၢ်နီၤ, အတုနဲ့အစစ်ကို ခွဲပေးတယ် ပေါ့နော်. ခီဖျိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိသတးပထံၣ်ဘၣ် နတၢ်စူၢ်တၢ်နာ်န့ၣ် မ့ၢ်ဝဲအမ့ၢ်အတီဧါ, ပတၢ်စူၢ်တၢ်နာ်န့ၣ်မ့ၢ်ဝဲအယီၤအဘျၣ် ပထံၣ်ဘၣ်န့ၣ်လီၤမ့ၢ်နီၤ. ပမ့ၢ်ကွၢ်န့ၣ် တၢ်စူၢ်တၢ်နာ်န့ၣ်မ့ၢ်နီၤ, အဒိဒ်သိးလၢၢ်ဖိတဖျၢၣ်န့ၣ်မ့ၢ်နီၤ, လၢၢ်တခါဂ့ၤတခါဂ့ၤမ့ၢ်နီၤ, ပှၤလၢအသ့ၣ်ညါလၢၢ်အဂ့ၢ်န့ၣ် အဝဲသ့ၣ်မူန့ၣ် ဘၣ်ကွၢ်ဝဲလၢမ့ၣ်အူ, မ့ၢ်ကွၢ်ဝဲလၢမ့ၣ်အူတဘျီ လၢၢ်တဖျၢၣ်အဝဲအံၤန့ၣ် အကံၢ်အစီဂ့ၤထဲလဲၣ်မ့ၢ်နီၤ, အပျဲၢ်အနၢ်ဆၣ်မ့ၢ်နီၤ, အညါအူန့ၣ်မ့ၢ်နီၤ, အ quality ဂ့ၤထဲလဲၣ်မ့ၢ်နီၤ, အဝဲထံၣ်ဘၣ်ဝဲ. အဃိသတးဒီး ဒ်သိးပှၤကညီသ့ၣ်တဖၣ်စ့ၢ်ကီးလီၤမ့ၢ်နီၤ, ဒီးပဘၣ်လဲၤခီဖျိမ့ၣ်အူလီၤ, မ့ၢ်ပှၤကစဲးပှၤလၢမ့ၣ်အူလီၤ. ဘၣ်ဆၣ်မနုၤန့ၣ် ပှၤကသ့ၣ်ညါပကံၢ်ပစီမ့ၢ်နီၤ, လၢအတဂ့ၤဒုန့ၣ် လၢအတဂ့ၤသနီၤ, လၢအဂ့ၤဒုန့ၣ် လၢအဂ့ၤမ့ၢ်နီၤ, ဒ်သိးယတဲတ့ၢ်မူကၢမ့ၢ်နီၤ, အသိးန့ၣ်လီၤမ့ၢ်နီၤ. အဃိသတးဒီး ပလဲၤခီဖျိတၢ်မၤကွၢ်, ဒီးပှၤတနီၤန့ၣ် ဟဲက့ၤထွဲလီၤလၢတၢ်မၤကွၢ်အပူၤ လၢဂံၢ်ဆူၣ်ဘါဆူၣ် လၢတၢ်စူၢ်တၢ်နာ်အါထီၣ်, တနီၤဒုန့ၣ် အိၣ်တ့ၢ်လၢတၢ်လီၤဘျး, တၢ်လီၤသးဘှံး ဒီးတၢ်မၤကွၢ်သ့ၣ်တဖၣ်န့ၣ် တမၤန့ၢ်မၤနၢၤဝဲန့ၣ် ပကထံၣ်ဘၣ်န့ၣ်လီၤမ့ၢ်နီၤ. အဃိသတးဒီး တၢ်မၤကွၢ်န့ၣ် package ညါ တၢ်ဘျုးတၢ်ဖှိၣ်တခါန့ၣ်မ့ၢ်ဝဲဒၣ် တၢ်အမ့ၢ်အတီဒီးတၢ်အယီၤအဘျၣ်န့ၣ် ပဲာ်ဖးနီၤဖးန့ၢ်ဝဲလီၤ. အတၢ်ကဲဘျုးလံခံတခါန့ၣ်မ့ၢ်ဝဲ တၢ်မၤကွၢ်န့ၣ် ဒုးအိၣ်ထီၣ်တၢ်သးစူၤမ့ၢ်နီၤ, patient, patient, patient နီၤ. ပမ့ၢ်ကွၢ်လၢဟ့လ့ၣ်ကျိာ် Greek ကျိာ်မ့ၢ်နီၤ, Greek ကျိာ်န့ၣ် တၢ်လၢ patience န့ၣ် အခီပညီလၢ above and below မ့ၢ်နီၤ, ဆိုတော့ ပဘၣ်အိၣ်ဂၢၢ်ကျၢၤလၢတၢ်စူၢ်တၢ်နာ်လၢအခၢၣ်သး အဖီခိၣ်လၢ တၢ်ဝံသး ကဆီၣ်တံၢ်မၤနၢၤနၤလီၤ, အဖီလာ်စၢ်မၤနဲန့ၣ် ကမၤကတံာ်မၤကတူာ်နၤမ့ၢ်နီၤ, နဘၣ်အိၣ်လၢအခၢၣ်သး ဂၢၢ်ဂၢၢ်ကျၢၤကျၢၤမ့ၢ်နီၤ. အဃိသတးဒီး ကစၢ်ယ့ၣ်ၡူးစံးဝဲနီၤ, အိၣ်သူဝဲဆိးဝဲလၢယပူၤ, ဒီးယကအိၣ်ယကဆိးလၢသုပူၤလီၤ. ကစၢ်ယ့ၣ်ၡူးခရံာ်စံးဝဲအသိးန့ၣ် ပမ့ၢ်အိၣ်ဆိးမ့ၢ်နီၤ, ပမ့ၢ်အိၣ်ဆိးလၢတၢ်အခၢၣ်သးလိၤလိၤ ဂၢၢ်ဂၢၢ်ကျၢၤကျၢၤန့ၣ်ဒီး ကမ့ၢ်ဝဲတၢ်ဝံသးစူၤနီၢ်နီၢ်လီၤမ့ၢ်နီၤ. လၢလံာ်ယၤကိာ်မူကီးန့ၣ် ပယသန့ၤဃာ်တၢ်ကစီၣ်ဝဲလၢလံာ်ယၤကိာ်အပူၤမ့ၢ်နီၤ, တၢ်လၢလံာ်ယၤကိာ်အပူၤန့ၣ် တၢ်ကွဲးဒံးဃာ် တၢ်အ့ၣ်လိာ်ဆိးက့အ့ၣ်လိာ်မ့ၢ်နီၤ, ဒီပုၢ်ဝဲၢ်တဂၤဒီးတဂၤ တၢ်အိၣ်ဖှိၣ်ဖိကဒဲဒီးကဒဲနီၤ, တၢ်အ့ၣ်လိာ်ဆိးက့လိာ်အသးသ့ၣ်တဖၣ်န့ၣ် ဘၣ်တၢ်ပာ်ဖျါအီၤမ့ၢ်နီၤ. လီၤဆီယၤကိာ်ပာ်ဖျါလၢ မ်အသုတအ့ၣ်လိာ်ဆိးက့လိာ်သးဝဲ အဝဲ emphasize ဝဲ အဝဲပာ်ပနီၣ်ဝဲအဝဲန့ၣ်မ့ၢ်နီၤ. ပတၢ်အိၣ်မူပေါ့နော်, မ့မ့ၢ်ကွၢ်န့ၣ် တၢ်လၢပပျ့ၤပေါ့နော်, ပပျ့ၤန့ၣ် ဒုးအိၣ်ထီၣ်ဝဲ တၢ်အ့ၣ်လိာ်ဆိးက့အါမးလီၤပေါ့နော်. အဃိသတးဒီး ပတၢ်ဝံသးစူၤသ့ၣ်တဖၣ်စှၤပေါ့နော်, တၢ်စံးဝဲပေါ့နော်, တၢ်ကွဲးအသး scientific research ပေါ့နော်, research န့ၣ် ကွဲးဝဲလၢတနံၤန့ၣ် ပှၤကညီတဂၤန့ၣ်ပေါ့နော်, ပကတိၤတၢ်ပေါ့နော်, တနံၤတမ့ၢ်ဘၣ်န့ၣ် ပှၤကညီအတၢ်အိၣ်မူယဲၢ်ပူတပူန့ၣ် ပကတိၤတၢ်ပေါ့နော်, တၢ်ဆၢကတီၢ်အဂၤဒ်န့ၣ် မ့ၢ်ပကပဲဃာ်ပကိာ်ပူၤဒီး မ့ၢ်ပကမံယၤဒ်န့ၣ်ပေါ့နော်, ငါးပုံတစ်ပုံက စကားပြောတယ်တဲ့ အသက်သက်တမ်းမှာပေါ့နော်. တနီၤနီၤဒုးအါန့ၢ်အဝဲန့ၣ်ပေါ့နော်, တနီၤနီၤဒုးစှၤန့ၢ်အဝဲန့ၣ် ဘၣ်ဆၣ်မ့ၢ် average န့ၣ်ထဲန့ၣ်ပေါ့နော်. အဃိသတးတသီန့ၣ် ပှၤဒွးကွၢ်န့ၣ် တနံၤန့ၣ် ပကတိၤတၢ်န့ၣ်ပေါ့နော်, A4 ယဲၢ်, အဘျံး 50, အကဘျံး 50, A4 အကဘျံး 50 ဒံးပေါ့နော်. ဆိုတော့ တၢ်လၢလံာ်ကဘျံးဖိသ့ၣ်တဖၣ်န့ၣ် ပမ့ၢ်ပာ်ဖှိၣ်န့ၣ် ပကိးလၢ volume ပေါ့နော်, အကတြူာ်ပေါ့နော်, ထဲအံၤလီၤ, အကတြူာ်ပေါ့နော်, အကတြူာ်အဃိသတးဒီး လံာ်ကဘျံး တကတြူာ်န့ၣ် လံာ်ကဘျံးန့ၣ်အိၣ် 200 တုၤ 400, လံာ်အဝဲအံၤန့ၣ် ယကွၢ်န့ၣ် အကဘျံးကအိၣ် 400 လီၤပေါ့နော်. ဆိုတော့ တကတြူာ်န့ၣ် one volume န့ၣ် အိၣ် 400 ဘျံးပေါ့နော်. ဒီးအဃိသတးဒီး တနံၣ်ပေါ့နော်, တနံၣ်န့ၣ် ပကတိၤတၢ်ထဲလဲၣ်န့ၣ် 132 volume ပေါ့နော်, လံာ်အဝဲအံၤ 132 ဘ့ၣ်ပေါ့နော်, ပကတိၤတၢ်ထဲန့ၣ်ပေါ့နော်. ဒီးပသးသမူဒီတစိၤကၢ်လၢန့ၣ် ပကတိၤလံာ်အကတြူာ် 3000 ပေါ့နော်. ဒီးပမ့ၢ်ကွၢ်န့ၣ် ပမ့ၢ်ကွၢ်အဝဲန့ၣ် ပကထံၣ်တၢ်မနုၤလဲၣ်န့ၣ် ပကတိၤတၢ်ထဲလဲၣ်ပေါ့နော်, ပပျ့ၤဖိဆံးဆံးဖိလီၤ. ဘၣ်ဆၣ်မနုၤန့ၣ် ခီဖျိလၢပပျ့ၤအဃိသတးဒီး ပဘၣ်ဒိဘၣ်ထံး ပတုၤလၢတၢ်လ့ပစီပူၤညီထဲလဲၣ်, တၢ်လ့ပစီ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် trials ပေါ့နော်, ခီဖျိလၢအဝဲအံၤအဃိသတးဒီး ပလီၤဘၣ်လၢတၢ်လ့ပစီအါထဲလဲၣ်န့ၣ် ပထံၣ်ဘၣ်ပေါ့နော်. အဃိဒီးပဘၣ်အိၣ်ဒီးတၢ်ဝံသးစူၤ, တၢ်ဝံသးစူၤအါ, မနုၤလဲၣ်န့ၣ် trials န့ၣ် အါအီၤလီၤပေါ့နော်, တၢ်လၢအလ့ပစီပှၤန့ၣ်အါအဃိသတးန့ၣ်လီၤပေါ့နော်. လၢ World War II ပေါ့နော်, တၢ်ဟီၣ်ခိၣ်တၢ်ဒုးခံဘျီတဘျီပေါ့နော်, poster ပူၤအိၣ်တခါ, poster အဝဲန့ၣ် အမံၤဟူသၣ်ဖျါတအါလီၤပေါ့နော်. Poster အဝဲန့ၣ်န့ၣ်ပေါ့နော်, ပှၤတၢ်ဂီၤမနုၤလဲၣ်န့ၣ် ချံတဘ့ၣ်န့ၣ် လီၤဘျၢအသးတဝာ်ပေါ့, လီၤဘျၢအသးတဝာ် ဒီးအဖီခိၣ်အီၤန့ၣ် တဲဒံးဃာ်ဝဲ loose lips sink ships ပေါ့နော်, loose lip, loose lips အခီပညီန့ၣ် တၢ်ကတိၤမ့ၢ်ထီၣ်ဖျဲးလၢနထးခိၣ်ဒီး နမ့ၢ်လဲၤတဲဘၣ်ဒုၣ်ဒါလၢတၢ်ကစီၣ်ပေါ့နော်, နတၢ်ကစီၣ်န့ၣ်ဒီး sink ship ပေါ့နော်, ဖဲန့ၣ်အဆၢကတီၢ်န့ၣ် သုးအကဘီသ့ၣ်တဖၣ်န့ၣ် အဝဲသ့ၣ်ဘၣ်သန့ၤသးအါပေါ့နော်. ဆိုတော့ ကဲလီၤဒ်သိးနလဲၤဟ့ၣ်တၢ်ကစီၣ်အဃိသတးဒီး ဒုၣ်ဒါန့ၣ် ကဟဲမၤနၢၤနၤ, နစုကဝဲၤသ့ၣ်တဖၣ်နီၤ, တၢ်လၢအအိၣ်ဒီးနၤသ့ၣ်တဖၣ်ပေါ့နော်, ကဟးဂီၤကွံာ်ပေါ့နော်, အဲၣ်ဒိးတဲဝဲဒ်န့ၣ်. အဃိသတးဒီး ပနီၣ်ဖံးသ့ၣ်တဖၣ် ပကဘၣ်ပၢၤဃာ်အီၤပေါ့နော်. အဃိသတးဒီးလၢတၢ်မၤကွၢ်အပူၤန့ၣ်ပေါ့နော်, ပမ့ၢ်ပှၤလၢအဟဲထွဲလီၤမၤနၢၤတၢ်သ့ၣ်တဖၣ်န့ၣ် အဝဲသ့ၣ်မူန့ၣ် အဘျုးအဖှိၣ်မနုၤကအိၣ်လဲၣ်လဲၣ်န့ၣ် ကအိၣ်ဒီးတၢ်သူၣ်စူၤတၢ်သးစူၤစ့ၢ်ကီးန့ၣ်လီၤ. လံာ်ခံတခါန့ၣ်ပေါ့နော်, တၢ်မၤကွၢ်န့ၣ် ဟဲဒုးအိၣ်ထီၣ်မနုၤလဲၣ်န့ၣ် ဟဲဒုးအိၣ်ထီၣ်တၢ်ဂံၢ်ဆူၣ်ဘါဆူၣ်ဒီးတၢ်စိာ်တၢ်ကိၤပေါ့နော်, လၢသူၣ်လၢသးတကပၤန့ၣ် စိတ်ဓာတ်ပိုင်းဆိုင်ရာမှာ ကျွမ်းကျင်လာတယ်ပေါ့နော်. ပမ့ၢ်ကွၢ်တၢ်ဂီၤဖိတဂီၤအံၤပေါ့နော်, အဝဲအံၤန့ၣ် ပကပာ်လီၤလၢပသးပေါ့နော်. ပမ့ၢ်ကွၢ်လီၤလၢပသးန့ၣ် အဝဲအံၤန့ၣ် ယကဆီၣ်ဒံးဃာ်အပျိာ်ပေါ့နော်. ယဆီၣ်ဒံးဃာ်အပျိာ်အဃိသတးဒီး ပပှၤကညီသ့ၣ်တဖၣ်န့ၣ် pressure ပေါ့နော်, ပအိၣ်လၢ pressure ကပၤထီဘိလီၤ. တၢ်ဖံးဒံးဃာ်ဝဲထီဘိလီၤပေါ့နော်, တခါမ့တမ့ၢ်တခါ, တဘျီတခီၣ်န့ၣ် pressure န့ၣ်ပေါ့ အါပေါ့နော်, တဘျီတခီၣ်ဒုန့ၣ် pressure ဖိကအိၣ်ဝဲတစဲးတမှဲးလီၤပေါ့နော်. အဃိသတးဒီး pressure အဝဲအံၤသ့ၣ်တဖၣ်န့ၣ် ပအဲၣ်ဒိးသမၢအီၤ, ပအဲၣ်ဒိးထွဲလီၤကွံာ်အီၤ တန့ၢ်ဘၣ်ပေါ့နော်. အဃိသတးဒီး pressure အဝဲအံၤတဖၣ်စ့ၢ်ကီး တဘျီတခီၣ်န့ၣ် တမ့ၢ်ထဲတသီပေါ့နော်, အခဲအံၤယကအိၣ်ဒၣ်စှၤ second စှၤ minute လံလီၤ. ဘၣ်ဆၣ်မနုၤအဝဲဘၣ်သ့ၣ်သ့ၣ် pressure အဝဲန့ၣ်ကမ့ၢ် ဒီတနံၤ, ဘၣ်သ့ၣ်သ့ၣ်ကမ့ၢ်ဒီတနွံ ဒီတလါ, မ့တမ့ၢ်လၢဒီတနံၣ်ပေါ့နော်, တၢ်အိၣ်သးအကလုာ်ကလုာ်အဖီခိၣ်န့ၣ် ပ pressure သ့ၣ်တဖၣ်န့ၣ်အါပေါ့နော်. အဃိသတးဒီးတၢ်မၤကွၢ် ပတဲလၢတၢ်ဆီၣ်သနံးသ့ၣ်တဖၣ်န့ၣ်အါပေါ့နော်. အဃိသတးဒီး တၢ်အဝဲသ့ၣ်တဖၣ်အဖီခိၣ်န့ၣ်ပေါ့နော်, ပခီၣ်ကကဲယံာ်ထဲလဲၣ်ပေါ့နော်. အဝဲအံၤန့ၣ် မ့ၢ်ပတဲ normal အဃိသတးဒီးကအိၣ်ထီဘိန့ၣ်လီၤပေါ့နော်. မ့မ့ၢ်ကွၢ်လၢထးတဘိပေါ့နော်, ဒ်သိးထးအဝဲအံၤသ့ၣ်တဖၣ်န့ၣ် ဒ်သိးကကျးဒံးဃာ်အသးပေါ့နော်, ကကျးဒံးဃာ်အသးဒီးကကဲဘျုးကဲဖှိၣ်လၢပှၤသူအီၤတခါခါကန့ၢ်အဂီၢ်န့ၣ် ပဘၣ်တီၢ်လၢခံခူၣ်ပေါ့နော်, တူၢ်ပေါ့ ခံခူၣ်ပေါ့, ပဘၣ်တီၢ်ပျၢ်အီၤ, ပတဲလၢပပျၢ်အီၤ, ပဘၣ်ပျၢ်အီၤ ပျၢ်အီၤဒီး တုၤဒၣ်လဲာ်အဝဲန့ၣ်ကးဒံးဃာ်အသး ဒီးပှၤသူအီၤသ့တခါခါပေါ့နော်. ဒ်န့ၣ်အသိးလီၤပေါ့နော်, တၢ်မျၢ် ရွှေငွေကျောက် န့ၣ်ပေါ့နော်, ပဘၣ်ပျၢ်အီၤစ့ၢ်ကီးလၢထးစိးပျၢ်ပေါ့နော်, ပဘၣ် ပုံသွင်း အီၤ အမျိုးမျိုး, အဝဲန့ၣ်မး အဝဲန့ၣ် ပ ကတဲဒ်လဲၣ် အကံၢ်အစီသ့ၣ်တဖၣ် အလုၢ်အပှ့ၤသ့ၣ်တဖၣ်ဒိၣ်န့ၣ်လီၤ. လၢထူစ့ၢ်ကီးန့ၣ် နဘၣ်ဒူပှံာ်အီၤလၢ နဘၣ်ဒူပှံာ်အီၤလၢမ့ၣ်အူကျါ ဒီးအဝဲန့ၣ်ထူစီသ့ၣ်တဖၣ်န့ၣ် ကဟဲထီၣ်လီၤမ့ၢ်နီၤ. တၢ်လၢအတစဲးသ့ၣ်တဖၣ်နီၤ တၢ်လၢအတစီသ့ၣ်တဖၣ်န့ၣ် ကအိၣ်တ့ၢ်ဝဲလၢမ့ၣ်အူကျါ ဒီးကဟဲထီၣ်လီၤလၢအလုၢ်အပှ့ၤဒိၣ်ဂ့ၤဂ့ၤန့ၣ် ပကထံၣ်ဘၣ်မ့ၢ်နီၤ. အဃိသတးဒီးပဝဲပှၤခရံာ်ဖိခဲလၢာ်မ့ၢ်နီၤ တၢ်ဆီၣ်သနံးအဖီလာ်န့ၣ်ပအိၣ်မ့ၢ်နီၤ. ဘၣ်ဆၣ်မ့ၢ်န့ၣ် ပကဟဲထီၣ်လီၤဘၣ်ဂ့ၤဂ့ၤ ဒီးပကဆှိၣ်ထီၣ် ပကကိးထီၣ် ပကဂ့ၤထီၣ်မ့ၢ်နီၤ. သန်သန်စွမ်းစွမ်း သန်သန်မာမာဒီး ပကအဂံၢ်ပဘါကအိၣ်န့ၣ် ပကဘၣ်သ့ၣ်ညါန့ၣ်လီၤမ့ၢ်နီၤ. ပမ့ၢ်ကွၢ်လၢ nature စ့ၢ်မ့ၢ်န့ၣ် nature သိၣ်လိပှၤလီၤမ့ၢ်နီၤ. ဒ်သိး သံမုၣ်ပီမ့ၢ်နီၤ သံမုၣ်ပီ caterpillar မ့ၢ်နီၤ. သံမုၣ်ပီန့ၣ် အဝဲန့ၣ်န့ၣ် တကဲလီၤ စီၤကပ့ၤတဘျီဃီဘၣ်. ဘၣ်အိၣ်လၢအဒၢဖိ သံမုၣ်ပီအဒၢဖိ, အဒၢဖိဝဲန့ၣ်အိၣ်ယသးကညီၤတဘျီ အဝဲဘၣ်အိၣ်ကတံာ်ကတူာ် နမ့ၢ်လဲၤအီၣ်လီၤန့ၣ် အဝဲသံလီၤ. အဝဲယူၤဝဲတသ့လၢၤဘၣ်မ့ၢ်နီၤ. အဝဲထီၣ်ဆူခိတသ့လၢၤဘၣ်, ထီၣ်ဆူလၢတၢ်ဖီခိၣ်တသ့လၢၤဘၣ်. ဘၣ်အိၣ်ဒၣ်လၢတၢ်အဝဲန့ၣ်ညါ တုၤအဆၢကတီၢ်ဘၣ်ဒီး အဝဲထွဲလီၤနီၤ, ယူၤထွဲလီၤဝဲတၢ်ကစၢ်ဒီး အဝဲကထွဲလီၤလီၤမ့ၢ်နီၤ. အဃိသတးဒီး တၢ်မၤကွၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်အ nature အသိးန့ၣ်မ့ၢ်နီၤ, အဝဲသ့ၣ်မ့ၢ်ဘၣ်ကျဲးစၢးအသိးန့ၣ် အဝဲစ့ၢ်ကီး ပဘၣ်ကျဲးစၢးဒီးပဘၣ်ဟဲထွဲလီၤမ့ၢ်နီၤ. တၢ်ကတိၤလၢခံမ့ၢ်နီၤ, ပှၤဘၣ်တူၢ်တၢ်ခဲလၢာ်လီၤ. ပှၤဘၣ်တူၢ်တၢ်ခဲလၢာ်လီၤ, နးနးယၤယၤလီၤမ့ၢ်နီၤ. ဘၣ်ဆၣ်မ့ၢ်န့ၣ်န့ၣ် ပှၤတူၢ်ဆၢက့ၤတၢ်, ပှၤဆၢညါက့ၤတၢ်တဂၤဒီးတဂၤန့ၣ် တဒ်သိးလိာ်သးဘၣ်. တနီၤနီၤန့ၣ် ဆၢညါဝဲဂ့ၤဂ့ၤခဲလၢာ်သ့လံလီၤမ့ၢ်နီၤ. ပှၤဒိၣ်တုာ်ခိၣ်ပှဲၤအတၢ်ဆၢညါဒ်န့ၣ် ကလီၤဆီန့ၣ်လီၤမ့ၢ်နီၤ. ဒီးတနံၤညါအံၤ ပမၤလိတ့ၢ်လီၤ, ပသိၣ်လိ ပကနၣ်တ့ၢ်လီၤမ့ၢ်နီၤ. တၢ်မၤကွၢ်အပူၤန့ၣ် မ့ၢ်တၢ်ညီနုၢ်အဃိသတးဒီး a part of our life ပကပာ်အီၤဒ်သိးတၢ်ညီနုၢ်တခါ, တၢ်မ့ၢ်တၢ်တီတခါ ပကကွၢ်ဆၢၣ်မဲာ်ဒီး ပကဟဲက့ၤထွဲလီၤ, ပကအိၣ်ဒီးတၢ်ကဲဘျုး package လၢအဂ့ၤသ့ၣ်တဖၣ် ဒီးပကမၤနၢၤဒ်ခရံာ်အသုးဖိသ့ၣ်တဖၣ်အသိးန့ၣ်တက့ၢ်. လံာ်ခံကတၢၢ် လံာ်စီဆှံဖိတဆၢလီၤ. 1 ပ့းတရူး အဆၢဒိၣ် 4 အဆၢဖိ 12 တုၤလၢ 14, ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လ့ပစီမ့ၣ်အူအိၣ်လၢသုကျါ, လၢအဟဲဝဲဒ်သိးအကမၤကွၢ်သုန့ၣ် သုတကမၢကမၣ်လၢအဃိ, ဒီးတၢ်လီၤဆီဘၣ်သုအသိးန့ၣ်တက့ၢ်. မ့မ့ၢ်ဒ်သုမ့ၢ်ပှၤဘၣ်ဃးဒီး ခရံာ်အတၢ်နးတၢ်ဖှီၣ်အသိး, သးခု, ဒ်သိးသုကသးခုစ့ၢ်ကီးဒိၣ်ဒိၣ်ကလဲာ် ဖဲအဝဲဒၣ်အလၤအကပီၤအိၣ်ဖျါထီၣ်တက့ၢ်. သုမ့ၢ်ဘၣ်တၢ်ဒုၣ်ဒွဲၣ်လၢခရံာ်အမံၤအဃိဒီး သုဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, တၢ်လၤကပီၤအသးဒီးယွၤအသးအိၣ်ဝဲဆိးဝဲလၢသုလိၤလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးပှၤလၢအဒိကနၣ်တၢ်ဒီးကမျၢၢ်ခဲလၢာ်န့ၣ်တက့ၢ်. တၢ်ဘျုး.